မ့ၢ်တနံၤအံၤ ပကနုာ်လီၤသံကွၢ်ဝဲဒၣ်သုးခိၣ်စံးဝါ လၢအမ့ၢ်ဝဲဒၣ်သုးရိၣ်မဲခိၣ်ခံလၢ DKBA တကပၤလၢအမ့ၢ်ဝဲဒၣ်ကျိထူၣ်ဘီမ့ၢ်နီၤ, အဝဲဒၣ်ဘၣ်ဃးလၢ အဝဲ အပှၤသုးဖိ တၢ်ခးလိာ်သးအိၣ်ဝဲဒၣ်လၢပယီၤသုးမုၢ်ဒိၣ် ပယီၤသုးမီၤစိရိၤတဖုအံၤ ဒီးတၢ်ဂ့ၢ်ဟဲကဲထီၣ်သးဒ်လဲၣ်ဒီး ဖဲလၢကညီနံၣ်ထီၣ်သီအဆၢကတီၢ်စ့ၢ်ကီး အဲၣ်ဒိးဟ့ၣ်ဂံၢ်ဘါကမျၢၢ်သ့ၣ်တဖၣ်တၢ်မနုၤသ့ၣ်တဖၣ်လဲၣ်, ဒီးဖီၣ်စုကဝဲၤလွံၢ်ဖုလၢအမ့ၢ်ဝဲဒၣ် စုကဝဲၤရိဖှိၣ်သ့ၣ်တဖၣ်မ့ၢ်နီၤ ကြၢးမၤတၢ်မနုၤသ့ၣ်တဖၣ်လံလဲၣ်, ဒီးကညီဖိသ့ၣ်တဖၣ်ကြၢးထီၣ်ဃူထီၣ်ဖိးအသးအဆၢကတီၢ်တုၤလံဧါန့ၣ် ခဲအံၤပကနုာ်လီၤသံကွၢ်ဝဲဒၣ် အဝဲသုးခိၣ်စံးဝါန့ၣ်လီၤ. လၢတဘျီညါန့ၣ် နသံကွၢ်ယၤလၢ အဝဲ သုးမီၤစိရိၤ ဟဲထီၣ်တဘျီညါတၢ်အအိၣ်လၢလီၢ်အိၣ်ဝဲတမုာ်ဒီး ပတထံၣ်လၢ ပပှၤအကမၣ်အံၤဘၣ်. ဟဲထီၣ်ဒီး ဟံးဆူၣ်ဝဲ မၤဆူၣ်ဝဲဘျီဒီး အသ့ၣ်ဝဲလၢတၢ်ဖးလၢ်တပတီၢ် ဆူၣ်ဝဲတကဲဘၣ်ဒီး အဝဲသ့ၣ်မၤဆၢဝဲယလီၢ်လီၤ ယဆိကမိၣ်လီၤ. ယၤနသံကွၢ်နံၣ်ထီၣ်သီဟ့ၣ်ဂံၢ်ဘါ ပထံဖိကီၢ်ဖိကမျၢၢ်ဒီး ဘၣ်မနုၤပမၤနံၣ်ထီၣ်သီလဲၣ်. ပနံၣ်ထီၣ်သီပမ့ၢ် ပပှၤကညီ ပမ့ၢ်တသ့ၣ်ညါသးပှၤကညီဘၣ် ပမ့ၢ်တမၤနံၣ်ထီၣ်သီဘၣ်န့ၣ် ပလုၢ်လၢ်နၤ ကလီၤမၢ်က့ၤဖဲလီၤမ့ၢ်နီၤ မ့ၢ် ပဝဲပအိၣ်ပမၤဘၣ်ပနံၣ်ထီၣ်သီ ပတၢ်ဆဲးတၢ်လၤန့ၣ် တနီၤနီၤန့ၣ် အတမၤဘၣ်နီတဆိဝဲဘၣ်. အကအိၣ်လၢတၢ်ဒုးပျီပူၤတနီၤနီၤ ကအိၣ်ကွၢ်ဘၣ်ဆၢမဲာ်ဒီး ဒုၣ်ဒါတနီၤနီၤ, တနီၤနီၤကဃ့ၢ်မှံဟးဖျိးအိၣ်တနီၤနီၤ. အဃိန့ၣ် မုၢ်တနံၤလၢကအိၣ်ဝဲန့ၣ် ကစၢ်ယွၤကပာ်ဖှိၣ်ခဲလၢာ်လီၤ ပပှၤကညီအံၤ. မ့ၢ်တဟဲလၢကစၢ်ယွၤပာ်ဖှိၣ်ဘၣ်န့ၣ် အထိၣ်ဃူထိၣ်ဖိးသးတန့ၢ်ဘၣ်နီၤဘၣ်. ပဝဲဒုးပတဲလီၤဒၣ်နံၣ်ထီၣ်သီပူၤန့ၣ် သုကနၢ်ဟူလီၤဒီး ပကဲပှၤကညီဘၣ်မၤပှၤကညီတၢ်မၤ, ပနံၣ်ထီၣ်သီဒီး ဒ်သိးသုတလီၤမၢ်ပကဘၣ်မၤ, ပှၤမၤဝဲတသ့ဘၣ်, တမ့ၢ်တၢ်ပီၢ်စုကဝဲၤနံၣ်ထီၣ်သီဘၣ်. မ့ၢ်ဒၣ်လၢပပှၤကညီအနံၣ်ထီၣ်သီ, ပှၤခဲလၢာ်အနံၣ်ထီၣ်သီမ့ၢ်နီၤ, မ့ၢ်မ့ၢ် ဘၣ်ဃးလၢပယီၤသုးမီၤစိရိၤဟဲခးတၢ်လၢလ့ၣ်က့ၢ်ကီးတခါအဖီခိၣ်အီၤဒုန့ၣ် ဒ်တမ့ၢ်ဝဲဒၣ် ကညီဖီၣ်စုကဝဲၤရိဖှိၣ် အဝဲ တဂၤအသိးမ့ၢ်နီၤ, တၢ်ကရၢကရိတဖုအသိးန့ၣ် နထံၣ်ဒ်လဲၣ်လၢတၢ်မၤသကိးတၢ်ဒီးအဝဲ ကညီတၢ်ထူၣ်ဖျဲးသုးမုၢ်ဒိၣ်လၢဘျီဝဲအံၤန့ၣ် တၢ်ပာ်သးလၢတၢ်တဘျီညါမ့ၢ်နီၤ, လၢ DKBA တကပၤ တဲ နၤလၢဂၤအံၤတအိၣ်ဘၣ်, အိၣ်ဒၣ်ဒ်ဒီး တဲမ့ၢ်ကပူၤကွံာ်ပၢ်န့ၣ်လီၤနီၤ. အဝဲ ကဲပှၤကညီဒီး အဒိကဒီးတၢ်ဖီၣ်စုကဝဲၤဒုး ပပၣ်ဃုာ်, ပဒၣ်တၢ်နဲၣ်လီၤမ့ၢ်အိၣ်ဒုး ပကဘၣ်မၤ, ဝံၤဘျီန့ၣ်ဒီးလၢ တၢ်မၤနၢၤပပှၤကညီ မ့ၢ်အါန့ၢ်ကဲစီၤဒုဒီး မ့ၢ်လိၣ်ဘၣ်တၢ်မၤစၢၤဒု ယၤတဂၤ တၢ်ထံၣ်ဒု ပာ်ဖျါထီၣ်ဝံၤတၢ်နဲၣ်လီၤမ့ၢ်ဘၣ်မၤဒုအလီၢ်လီၤ. မ့ၢ်မၤနၢၤ တၢ်ဒ်သိးအါန့ၢ်တၢ်ဘျီဒုဒီး တၢ်မၤစၢၤမ့ၢ်လိၣ်ဘၣ်မ့ၢ်ကိးပှၤဒုဒီး ပကဘၣ်ပာ်ဖျါထီၣ်ဒု အလီၢ်တပူၤ ပကဘၣ်မၤစၢၤထီၣ်သးလီၤမ့ၢ်နီၤ. ပကဲပှၤကညီဒ်သိးသိးလီၤ ယတၢ်ပာ်သးတဂၤနီၤ တၢ်ခါနီၤဒု လၢလီၢ်ခံကတၢၢ်အီၤမ့ၢ် နအဲၣ်ဒိးဟ့ၣ်ဂံၢ်ဘါကမျၢၢ်တၢ်အိၣ်တမံၤမံၤဒၣ် နသံကွၢ်လၢ တၢ်ဟ့ၣ်ဂံၢ်ဘါကမျၢၢ်တခါဒီး လီၤလီၤဆဲးကမျၢၢ်ဒုးဘၣ်စံၣ်ဘၣ်ဟးဒုးအိၣ်သနာ်က့ဒီး မ့မ့ၢ်လၢ တၢ်မၤသကိးဖီခိၣ်ဒုး ပတၢ်ကတီၤပာ် လၢပှၤကညီအဂီၢ် တၢ်ဖီၣ်စုကဝဲၤဒုး ပခိးကနၣ်က့ၤတၢ်နဲၣ်လီၤ ထီဘိလီၤမ့ၢ်နီၤ. တၢ်မၤစၢၤဒုးမ့ၢ်လိၣ်ဘၣ်ဒုး ပကတီၤပာ်သးလၢ ပကမၤစၢၤဒုး ပခိးဒၣ်ထီဘိလီၤနီၤ. အတီၤမဲာ်တံၢ်လီၤ. မ့မ့ၢ်နီၤ တၢ်ဘျုးလီၤ. တဲဒၣ်လၢဂၤတဲတဘၣ်အံၤဘၣ်, အဝဲ အိၣ်ဒိၣ်ကွၢ်, အဝဲဒုး တဲဘၣ်သ့ယါလီၤမ့ၢ်နီၤ. တၢ် ပကဲပှၤကညီဒီး ပဘၣ်မၤပှၤကညီတၢ်မၤ ပတဲဒၣ်စ့ၢ်ကီးကလံမ့ၢ်နီၤ. ပှၤကညီကျါ ပတဲလီၤဒၣ်လၢနံၣ်ထီၣ်သီပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်ကျါမ့ၢ်ဂ့ၤ, ပပှၤကမျၢၢ်ဒုး ပအဲၣ်ကိးဂၤဒဲးလီၤ. ပတလိၣ်ဘၣ်တၢ်ကိၢ်တၢ်ဂီၤဘၣ်. တၢ်မၤ ပမၤမ့ၢ်တဘၣ်ဒုး ပဘၣ်ထီဒါက့ၤဒုး ပမူဒါအိၣ်မ့ၢ်နီၤ. တၢ်မၤသကိးဒုး အိၣ်လီၤလၢပသးဝဲန့ၣ် တၢ်ကတီၤသးနီၤ. ပကတဲန့ၣ်ယ့လီၤမး ပမၤန့ၣ်ဝံၤလီၤမး, မ့ၢ်သးတဲန့ၣ် တလိၣ်တဲအါဘၣ်ဆိဘၣ်. မ့ၢ်နီၤ တၢ်ဘျုး, ယွၤဆိၣ်ဂ့ၤနၤ.